ညီဒီကလုာ်စၢဖှိၣ်ကရၢ KNU တၢ်ပၢဟီၣ်ကဝီၤလၢအမ့ၢ် ပကိကီၢ်ခီ ကီၢ်ရ့ၣ်တီအူဒီး ကီၢ်ရ့ၣ်ချၢၣ်လွံၢ်ထူၣ်တဖၣ်အပူၤ သဝီလၢအိၣ်ဖဲပရဲလိာ်ကျိနံၤဒီတကျိၤ ပှၤကမျၢၢ် 30,000 ဘျဲၣ် တူၢ်ဘၣ်ထံလုာ်ဘၢဒၣ်ဝံၤ လိၣ်ဘၣ်တၢ်မၤစၢၤတဖၣ်အဂ့ၢ် ဖဲလါစဲးပထ့ဘၢၣ် 22 သီအနံၤန့ၣ် KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်ဘိးဘၣ်ပာ်ဖျါဃာ်ဝဲန့ၣ်လီၤ. လၢ 58 နံၣ်အတီၢ်ပူၤ ကွၢ်ဆၢၣ်မဲာ်ဘၣ်ထံလုာ်ဘၢတၢ်အနးကတၢၢ်ဝံၤ တၢ်သံတၢ်ပှၢ် တၢ်သူၣ်တၢ်ဖျး တၢ်လီၢ်အ့ကၢၢ်လၢအကလးဘၣ်ဟးဂီၤ တၢ်သူတၢ်သၣ်အဃၣ်လီၤ ကျီၢ်ပနၢ်ဘၣ်သံ တၢ်ကီတၢ်ခဲတဖၣ်ကွၢ်ဆၢၣ်မဲာ်ဘၣ်ဝဲအဂ့ၢ် KNU တဲဝဲလီၤ. ကီၢ်ရ့ၣ်ချၢၣ်လွံၢ်ထူၣ်ပူၤ သဝီခဲလၢာ် 289 ဖျၢၣ် ပှၤ 2,000 ဘျဲၣ်တူၢ်ဘၣ်ထံလုာ်ဘၢဒၣ်ဝံၤ ဘၣ်သံဝဲခံဂၤန့ၣ်လီၤ. လၢတီအူကီၢ်ရ့ၣ်ပူၤတခီ ပှၤနီၣ်ဂံၢ် 1 ကလီၢ်တခီဃၣ်ဃၣ် ကွၢ်ဆၢၣ်မဲာ်ဘၣ်ထံလုာ်ဘၢဒၣ်ဝံၤ ဘၣ်သံဝဲနွံဂၤအဂ့ၢ် KNU ပာ်ဖျါဝဲလီၤ. လၢကတီၢ်အံၤ တၢ်ကမၤတၢ်က့ၤသူၣ်ထီၣ်ဆီလီၤက့ၤလၢ ထံပှၤဘၣ်ကီဘၣ်ခဲတဖၣ်အဂီၢ် လိၣ်ဘၣ်တၢ်မၤစၢၤတဖၣ်အဂ့ၢ် တီအူလီၢ်ကဝီၤဖိတဂၤတဲဝဲန့ၣ်လီၤ. တၢ်ဂ့ၢ်ခိၣ်သ့ၣ်န့ၣ် လိၣ်ဘၣ်တၢ်က့ၤသူၣ်ထီၣ်ဘှီထီၣ်က့ၤလီၤ. တၢ်အီၣ်တၢ်အီပနံာ်တဖၣ် တၢ်ကူတၢ်သိးတဖၣ် ထံအီဒုးပှၤမၤစၢၤတၢ်တဖၣ်ဟဲအဃိ ဘၣ်လိာ်ဖိးဒ့လီၤ. လၢကတီၢ်အံၤ ထံလီၢ်လံဘၣ်ဆၣ် တၢ်လီၢ်လၢထံလုာ်ဘၢတ့ၢ်တဖၣ် လီၤဘျၢအဖၢလီၤအဂ့ၢ် ကီၢ်ရ့ၣ်ချၢၣ်လွံၢ်ထူၣ်အပူၤ ပှၤဃ့ၢ်သုးပှၤလီၢ်ကမှံဖိဒၣ်လဲာ် တူၢ်ဘၣ်ထံလုာ်ဘၢဒၣ်ဝံၤ ဂ့ၢ်ဂီၢ်အူဆီၣ်ထွဲမၤစၢၤဝဲဘၣ်ဆၣ် တလၢတပှဲၤဘၣ်ဒီး လိၣ်ဘၣ်တၢ်မၤစၢၤဒီးကသံၣ်ကသီတဖၣ်အဂ့ၢ် KNU ပာ်ဖျါဝဲလီၤ. လၢထံကီၢ်ဒီတဘ့ၣ် ထံဒိၣ်နိယွၤအပူၤ ပှၤ 9,000 ဃၣ်ဃၣ် တူၢ်ဘၣ်ထံလုာ်ဘၢဒၣ်ဝံၤ ပှၤ 300 ဂၤဘျဲၣ်ဘၣ်သံဝဲအဂ့ၢ် ဖဲလါစဲးပထ့ဘၢၣ် 22 သီအနံၤန့ၣ် ဘီမုၢ်စၢဖှိၣ်ကရၢဘၣ်ထွဲဟီၣ်ခိၣ်ဖိတၢ်မၤစၢၤ တၢ်တၢၣ်ပီၣ်တဲသကိးဝဲဒီး UN OCHA ဘိးဘၣ်ရၤလီၤဝဲလီၤ.